ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲအဲၣ်ဒိးဒုးနၢ်ဟူကဒီးသု, အဲၣ်ဒိးတဲပၠးကဒီးသုတၢ်ကစီၣ် လၢအမ့ၢ်ဝဲဒၣ် မီၤဆံၣ်သူး လၢအမ့ၢ်ဝဲဒၣ် BGF အဝဲ ပှၤပၢၤလီၢ်ဆ့ၣ်နီၤ အသုးခိၣ်ဒိၣ်လၢကတၢၢ် ဒီးသုးက့နွံ သုးက့ခိၣ်ဖီဒိၣ် အဝဲသ့ၣ် ကမၤအါထီၣ်ဝဲဒၣ် အသုးမုၢ်သံၣ်ဘိ ဒီးအဝဲသ့ၣ်န့ၣ် ဝၢ်က့ၤပှၤကညီလၢအထၢၣ်ပူၤ ပှၤကညီလၢမ့ၢ်မၤဃုာ်ဒီးတၢ်သ့ၣ်တဖၣ်န့ၣ် အဝဲကဟ့ၣ်ဝဲဒၣ် လ့ၣ်ကါ ကဟ့ၣ်ဝဲဒၣ် တၢ်ဟ့ၣ်ကနၢၤသ့ၣ်တဖၣ်နီၤ. ဘၣ်မနုၤလဲၣ်, ပကွၢ်ကဒါက့ၤတကတီၢ်န့ၣ်ဒီးလၢ သုးက့ဃုဟီၣ်ကဝီၤပူၤန့ၣ်နီၤ အဝဲ BGF သ့ၣ်တဖၣ်ဒီးသံဝဲဒၣ်အါအါ, ပယီၤသ့ၣ်တဖၣ်သံဝဲဒၣ်အါအါ, အဃိန့ၣ်နီၤ အဝဲ ပယီၤသ့ၣ်တဖၣ်န့ၣ်ဒီးဆီၣ်သနံးဝဲဒၣ် လၢမီၤဆံၣ်သူး, လီၤဒီးမီၤဆံၣ်သူးအီၤတဃုထီၣ်ဂ့ၤကျဲ ဒ်သိးဒီး အဝဲသ့ၣ်န့ၣ် ကလဲၤဟံးန့ၢ်က့ၤတၢ်လီၢ်တၢ်ကျဲလၢသုးက့ဃု, ဘၣ်ဆၣ်ဒီးနီၤ အဝဲန့ၣ်အဒုဒီး သုကျဲလၢသုကစၢ်ဒီးသုဃုလီၤ. အဝဲ မီၤဆံၣ်သူးမ့ၢ်ဂ့ၤ, သုးက့နွံခိၣ်နၢ်, အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ, တၢ်တိာ်တၢ်ပညိၣ်, အဝဲသ့ၣ်န့ၣ်ဒီး ကတဲာ်ကတီၤသးကကနနနီၤ, ဒ်သိးဒီးအဝဲ သုးက့ခိၣ်နၢ်, ဘၣ်ဃးဒီးလၢကီၢ်ရ့ၣ်ခိၣ်နၢ်သ့ၣ်တဖၣ်န့ၣ်နီၤ အဝဲကဟ့ၣ်ဝဲဒၣ်လၢကါ သသီဖိတဂၤတခိၣ်နီၤ, ဒီးပအဲၣ်ဒိးတဲဒ်လီၤ, ပခိၣ်နၢ်လၢ သုမ့ၢ်ဒိးဘၣ်နီၤ မီၤဆံၣ်သူးအကါ နီၤ ဖီဒိၣ်အကါတဂၤဂၤန့ၣ်နီၤ သ့ၣ်ညါလီၤသုသးလၢ ကါဝဲန့ၣ်နီၤ တမ့ၢ်လၢတၢ်မ့ၢ်တၢ်တီနီၤ, တမ့ၢ်လၢအဟဲဝဲဒၣ်လၢ အဘၣ်ဘျီးဘၣ်ဒါဘၣ်နီၤ, ကါန့ၣ်အဝဲမ့ၢ်ဒၣ်တၢ်သွံၣ်တၢ်စီၤအကါနီၤ, ဒီးကါန့ၣ်မ့ၢ်စ့ၢ်ကီးဝဲဒၣ်တၢ်မၤအါထီၣ်ကျိၣ်စ့လၢ ပှၤပိာ်မုၣ်ဆါလိာ်သးမ့ၢ်ဂ့ၤ, casino မ့ၢ်ဂ့ၤ, နီၤ တၢ်ဂုာ်န့ၢ်ဆူၣ်နီၤ, ပာ်ဟီၣ်ခိၣ်ကပ့ၤနီၤ, ဒီးတၢ် က့န့ၣ် ဟဲသးလၢပှၤပှ့ၤကါန့ၣ်လၢ တမ့ၢ်တၢ်လၢ ပှၤမၤန့ၢ်အီၤလၢကပၢၤကဝါဘၣ်နီၤ, မ့ၢ်တၢ်တခါလၢပှၤမၤန့ၢ်အီၤလၢသွံၣ်လၢထံနီၤ, အဝဲန့ၣ်ဒုဒီး သုမ့ၢ်ဒိးဘၣ်ကါန့ၣ်ဒီး သုမ့ၢ်ပာ်ကဖၢလၢသးလၢ သုဒိးဘၣ်ကါတခိၣ်ဒီး သုဒိးန့ၢ်ဘၣ်တၢ်သးမံလီၤန့ၣ်နီၤ, အဝဲန့ၣ်လၢသုဂီၢ်ဒီးကမ့ၢ်တၢ်သးမံလီၤနီၤ, ဘၣ်ဆၣ်ဒီးနီၤ သုမ့ၢ် ဆၢထၢၣ်လၢတၢ်မ့ၢ်တၢ်တီနီၤ, သုမ့ၢ်အိၣ်သဃဲၤဃုာ်ဒီးသုပှၤကလုာ်န့ၣ်နီၤ, အဝဲန့ၣ်ဒီးကါတခိၣ်န့ၣ် တမ့ၢ်လၢသုဂီၢ်ဘၣ်နီၤ, ဘၣ်မနုၤလဲၣ်ကါတခိၣ်န့ၣ်နီၤ, အဝဲ မီၤဆံၣ်သူးမ့ၢ်ဂ့ၤနီၤ, ဖီဒိၣ်မ့ၢ်ဂ့ၤ, အဝဲသ့ၣ်န့ၣ် ကဟ့ၣ်ဝဲဒၣ်ပှၤလၢ ကနၣ်ဃုာ်ဝဲဒၣ်အဝဲသ့ၣ်ကလုၢ်နီၤ, ဒီးအဝဲသ့ၣ်န့ၣ်ဒီး ကအိၣ်ဝဲဒၣ်ဒ်အကစၢ်ကျိာ်နီၤ, ဒီးအဝဲသ့ၣ်န့ၣ် ဘၣ်မနုၤလဲၣ်, အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ သုးက့နွံနီၤ, သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ, အဝဲကလဲၤ မၤသကိးက့ၤတၢ်ဒီး BGF မ့ၢ်ဂ့ၤ ပယီၤမ့ၢ်ဂ့ၤနီၤ, ဒ်သိးဒီးအဝဲသ့ၣ်ကလဲၤထီၣ်ဝဲဒၣ်သုးက့ဃုနီၤ, အဝဲအီၤဒုဒီးဘၣ်ဃးဒီးလၢ မီၤဆံၣ်သူးဒီး ဖီဒိၣ်အဝဲသ့ၣ်ဃုထီၣ်ဝဲဒၣ်နီၢ်ကစၢ်ကျဲနီၤ, အဝဲအီၤဒုဒီးပဆၢမုၢ်လၢ်လၢ ပပှၤကညီနီၤ, လၢအဝဲသ့ၣ် အိၣ်လၢသုးက့နွံသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ, အဝဲအီၤဒုဒီးသုကပလီၢ်သူၣ်ပလီၢ်သး ပာ်သူၣ်ပာ်သး လၢတၢ်ဂ့ၢ်ဝဲအံၤနီၤ ဘၣ်ဃးဒီးလၢကါသုမ့ၢ်ဒိးန့ၢ်ဘၣ်န့ၣ်နီၤ, အဝဲန့ၣ် တမ့ၢ်ကါလၢအဂ့ၤဝါဘၣ်နီၤ, တမ့ၢ်ကါလၢ အကဲထီၣ်တၢ်ကဲဘျုးကဲဖှိၣ်ဘၣ်နီၤ, အဝဲမ့ၢ် နမ့ၢ်အိၣ်ဒီးကါ နမ့ၢ်ဟးဒိးဘၣ်ကါဃံဃံလၤလၤသနာ်က့န့ၣ်နီၤ, အဝဲကမ့ၢ်ဒၣ်တၢ်တစိၢ်တလီၢ်လီၤ. ဒ်ကါပှၤမၤန့ၢ်အီၤလၢတၢ်သွံၣ်တၢ်စီၤအသိးနီၤ, ကါစ့ၢ်ကီးကဘၣ်က့ၤဒၣ်လၢတၢ်သွံၣ်တၢ်စီၤလီၤ. သုကဘၣ်ပာ်သူၣ်ပာ်သးနီၤ, အဝဲပအဲၣ်ဒိးတဲစ့ၢ်ကီးနီၤ, ဒုးနၢ်ဟူစ့ၢ်ကီး အဝဲဘၣ်ဃးဒီးလၢ သိဒူနီၤ, တဂၤဒီးကိးဒံနီၢ်ဒဲးနီၤ, အဝဲဘၣ်ဃးဒီးလၢ မီၤဆံၣ်သူးဒီး ဖီဒိၣ်အဝဲသ့ၣ်တၢ်ကူတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်န့ၣ်ဒီးအိၣ်ဖှိၣ်ဝဲဒၣ်တဘျီဘျီခံဘျီဘျီ, ဒ်သိးဒီးအဝဲသ့ၣ်အတၢ်ကူတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ကကဲထီၣ်နီၤ, အဝဲသ့ၣ်န့ၣ်ကျဲးစၢးဝဲ လၢအလီၢ်ကျဲသနၢၣ်ဒၣ်ဝဲန့ၣ် ကျဲးစၢးဝဲလၢအဂ့ၤကတၢၢ်လီၤ. ဒီးပကွၢ်ဆၢကတီၢ်ခဲအံၤန့ၣ်ဒီး သုးက့ကိးဘ့ၣ်ဒဲးန့ၣ်ဒီး အိးထီၣ်တၢ်ဒုးအမဲာ်နီၤ, တမ့ၢ်လၢအဝဲသ့ၣ်အဲၣ်တၢ်ဒုးတၢ်ယၤအဃိဒီး အိးထီၣ်တၢ်ဒုးအမဲာ်တမ့ၢ်ဘၣ်နီၤ. ခီဖျိလၢအဝဲသ့ၣ်နီၤ အဲၣ်ဒိးနီၣ်ဖျိးထီၣ်ကွံာ်တၢ်ဒုၣ်ဒါလၢ ပပှၤကညီဟီၣ်ကဝီၤပူၤအဃိဒီး နီၤ တၢ်ဒုးအမဲာ်အိးထီၣ်သးန့ၣ်လီၤ. ဘၣ်ဆၣ်ဒီးမ့မ့ၢ်သုးက့နွံတဘ့ၣ်နီၤန့ၣ်နီၤ အဝဲသ့ၣ်န့ၣ်ဒီး သုးမုၢ်သံၣ်ဘိနီၤ ပှၤလၢအဲၣ်ထံကီၢ်ပှၤကလုာ်အဂီၢ်သ့ၣ်တဖၣ်န့ၣ် ပှၤတၢ်တဟဲခွဲးလၢအဝဲသ့ၣ် ကဘၣ်ပၢၢ်ဆၢတၢ်ဘၣ်နီၤ. အဝဲသ့ၣ်မ့ၢ်ပၢၢ်ဆၢတၢ်န့ၣ်ဒီး နီၢ်ကစၢ်ဒၣ်ဝဲကဘၣ်ခိၣ်လီၤသးခိၣ်နီၤ လီၤသးဘၣ်ဒိဒိမးနီၤ. ပပှၤသ့ၣ်တဖၣ်နီၤ ခိၣ်နၢ်သ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤသ့ၣ်တဖၣ်လၢမၤတ့ၢ်တၢ်ပၢၢ်ဆၢအနံၣ်တဖၣ်နံၣ်နီၤ. ဒီးဘၣ်ဆၣ်ဒီးလီၢ်ခံကတၢၢ်န့ၣ်နီၤ အဝဲသ့ၣ်တၢ်ပာ်သးဟဲအိၣ်ဂ့ၤသးယဲန့ၣ်ဒီး မ့ၢ်စ့ၢ်ကီးတၢ်တခါလၢလီၤသူၣ်ဘၣ်ဒိသးဘၣ်ဒိနီၤ. အဝဲအံၤခီဖျိလၢကျိၣ်စ့ တၢ်ဖံးတၢ်မၤအဃိဧါနီၤ အဝဲအံၤဒုးဒီး သုကနၣ်ဒီးသုကပာ်သူၣ်ပာ်သးဒီးသုကပဲာ်ထံနီၤဖးနီၤ. အဝဲဘၣ်ဃးဒီးလၢ မီၤဆံသူးနီၤ အဝဲန့ၣ်ဒီး ပသ့ၣ်ညါအီၤပျီပျီရှဲရှဲဖိ လၢ အဝဲန့ၣ်ဒီးပယီၤသူအီၤ လၢအဒိၣ်ဒိၣ်မုၢ်မုၢ်လီၤနီၤ. ဘၣ်မနုၤတကတီၢ်န့ၣ်ဒီး ခီဖျိလၢသုးက့ဃုတဘ့ၣ်န့ၣ်ဒီး ပယီၤအဲၣ်ဒိးမၤန့ၢ်က့ၤဝဲ ပယီၤအဲၣ်ဒိးဟဲအိၣ်ဟဲဆိးက့ၤ ဆီလီၤက့ၤသးဒ်အပူၤကွံာ်အသိး အဃိန့ၣ်ဒီး ပယီၤဆီၣ်သနံးဝဲဒၣ်မီၤဆံသူး ဒီးမီၤဆံသူးစ့ၢ်ကီးဃုထီၣ်န့ၢ်ဝဲဒၣ်ကျဲ ဒ်သိးဒီးကဒိးန့ၢ်ဘၣ်တၢ်မၤစၢၤနီၤ. ဘၣ်မနုၤလဲၣ်နီၤ ပယီၤသ့ၣ်တဖၣ်န့ၣ် အိၣ်လၢသုးက့ဃုဟဲထီၣ်န့ၣ်ဒီး သံကိးမုၢ်နံၤဒဲးလီၤနီၤ. လၢမ့ၢ်ဝဲကညီသုးပာ်ဖှိၣ်သ့ၣ်တဖၣ်နီၤ ဆီၣ်ဖျီကွံာ်ဝဲသ့ၣ် တၢ်သံတၢ်ပှၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဒီဒူၣ်ဒီဂီၢ် အဃိန့ၣ် အဝဲသ့ၣ်ဟဲထီၣ်ဝဲတပၢၢ်ဘၣ်နီၤ. ဒီးအဝဲသ့ၣ်သုးကလၢၤစ့ၢ်ကီးကဲထီၣ်ဝဲ ဘၣ်သဂၢၢ်ဝဲဒၣ်ဒီးတၢ်သၣ်ဝံၤလီၤဒိ တၢ်ကီတၢ်ခဲပိာ်ထွဲထီၣ်ခံအကလုာ်လုာ်အမျိုးမျိုးလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ မီၤဆံသူးစ့ၢ်ကီး အဝဲဘၣ်တၢ်ဆီၣ်သနံးအီၤလၢကျဲတဘျုးဘိ အဃိဒီးအဝဲ ကျဲအိၣ်ဝဲထဲတဘိလၢအဝဲကူၣ်ထီၣ်ဖးလီၤဝဲနီၤ. ဒီးလၢဘၣ်ဃးဒီးလၢသုးက့နွံသုးရ့ၣ်ခိၣ်ခဲလၢာ် အဝဲသ့ၣ်န့ၣ်ဒီး ပှၤကဟ့ၣ်အီၤကါတဂၤတခိၣ်တဂၤတခိၣ်နီၤ. မ့ၢ်ကနၣ်ဒီးမ့ၢ်နီၤ ကါတခိၣ်န့ၣ်ဒီး ပကဃုပှ့ၤအီၤဒီးတမ့ၢ်တၢ်ညီဘၣ်. ဘၣ်ဆၣ်ဒီးနီၤ ပကဘၣ်ဆိကမိၣ်န့ၢ်အီၤ ကါတခိၣ်လၢပကဒိးန့ၣ်နီၤ ပကသူၣ်ဖှံသးညီထဲလီၤပဟံၣ်ဖိဃီဖိတဒူၣ်လီၤ. ဘၣ်ဆၣ်ဒီးနီၤ ပပှၤကလုာ်လၢကဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲန့ၣ်ဒီး ဒီဒူၣ်ဒီဂီၢ်အဃိန့ၣ်နီၤ အဝဲတချုးလၢ ပကဆၢတဲာ်တၢ်တမံၤမံၤဘၣ်န့ၣ်နီၤ ပကဘၣ်ပာ်သူၣ်ပာ်သးနီၤ. ခီဖျိလၢနဒိးဘၣ်ကါအဃိဒီး နကသူၣ်ဖှံသးညီဃုာ်ဒီးနပှၤဟံၣ်ဖိဃီဖိ, ဘၣ်ဆၣ်ဒီးနပှၤကလုာ်န့ၣ်ဒီး ကဘၣ်ကွၢ်ဆၢၣ်မဲာ်က့ၤဒီးတၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်သံတၢ်ပှၢ်, တၢ်ဘၣ်ဟီဘၣ်ယၢၤ, ကပိာ်ထွဲထီၣ်ခံအကလုာ်ကလုာ်လီၤမ့ၢ်နီၤ. အဝဲဒုးပအဲၣ်ဒိးဒုးနၢ်ဟူစ့ၢ်ကီးသုနီၤ. ဘၣ်ဃးဒီးလၢ အဝဲမီၤဆံသူးန့ၣ်ဒီး မ့မ့ၢ်လၢသုးက့အဂုၤအဂၤန့ၣ်ဒီး ဟူးဂဲၤဝဲတန့ၢ်ဘၣ်နီၤ. ကလဲၤဖၢကျိဖၢစ့ထဲလဲၣ်ထဲလဲၣ်န့ၣ်ဒီး မၤဝဲတန့ၢ်ဘၣ်နီၤ. မၤဝဲန့ၢ်ထဲလၢသုးက့နွံတဘ့ၣ်အဃိန့ၣ်နီၤ အဝဲန့ၣ်ဒီး မၤဂ့ၤထီၣ်အတၢ်ဟူးတၢ်ဂဲၤနီၤ, မၤအါထီၣ်ကျိၣ်စ့ဒ်သိးဒီး ဖၢဘၢဝဲသုးက့နွံဒီတဘ့ၣ်န့ၣ်ဒီး ဖၢဘၢဝဲဒီးကျိၣ်ဒီးစ့ကဘၢအဂီၢ်န့ၣ်နီၤ, ကျဲးစၢးဝဲသပှၢ်ပှၢ်လီၤ. အဝဲအီၤဒုးဒီး အတၢ်မၤနၢၤကအိၣ်ဆံးဆံးအါဆံးအါဒုး ပတသ့ၣ်ညါဘၣ်နီၤ. ဒီးအဝဲအံၤတၢ်ကစီၣ်စ့ၢ်ကီး အဲၣ်ဒိးဒုးနၢ်ဟူကဒီးသုဘၣ်ဃးဒီးလၢ ပဒီပုၢ်ဝဲၢ်ခွါနီၤ, ယဟံးန့ၢ်ဝဲဒၣ် စီၤသးဘိနီၤ အတၢ်ကစီၣ်တကုးဖိနီၤ, သုကနၣ်ဒီးသုကသ့ၣ်ညါအါထီၣ်ဘၣ်ဃးဒီးလၢ မီၤဆံသူးနီၤ အတၢ်ဟူးတၢ်ဂဲၤ ဒီးတၢ်ဖံးတၢ်မၤလၢအဝဲကမၤအါထီၣ်ဝဲဒၣ်နီၤ BGF အသုးမ့ၢ်ဂ့ၤနီၤ, ဒီးပှၤလၢကကဲထီၣ်ဝဲဒၣ်ပယီၤတၢ်ဂံၢ်တၢ်ဘါမ့ၢ်ဂ့ၤနီၤ, လၢသုးက့နွံ သုးမုၢ်သံၣ်ဘိသ့ၣ်တဖၣ်နီၤ, အဝဲအံၤသုနုာ်လီၤကနၣ်ဒီးသုကသ့ၣ်ညါ အီၤအါထီၣ်တဆံးတက့ၢ်နီၤ, ဒီး အဝဲအံၤနီၤ သုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်နီၤဟ့ၣ်ခီ ဒုးကနၣ်ပှၤလၢသုခိၣ်သုဃၢၤတဂ့ၤနီၤ, တမ့ၢ်လၢပတဲဆါပခိၣ်နၢ်ဃိတမ့ၢ်ဘၣ်နီၤ, အဝဲအံၤဘၣ်ဃးဒီးတၢ်လၢအမၤသးသ့ၣ်တဖၣ်န့ၣ်ဒီး ပကဘၣ်ဒုးနၢ်ဟူနီၤ, ပတဆၢမုၢ်လၢ်စ့ၢ်ကီးလၢပခိၣ်ပနၢ်သ့ၣ်တဖၣ်န့ၣ်ဒီး ကျိၣ်စ့ကဖၢဘၢအမဲာ်ဒီး အပှၤကလုာ်သ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်အါထီၣ်ဒီးတၢ်ဘၣ်ဆီၣ်တံၢ်မၤနၢၤတၢ်မၤသံမၤဝီဘၣ်နီၤ, ဒ်ပမ့ၢ်ပှၤကညီအသိးနီၤ, ပမ့ၢ်ဘၣ်တူၢ်ဘၣ်တၢ်ဒီးပကတူၢ်ဘၣ်တၢ်တမံၤဃီ, ပမ့ၢ်အီၣ်ဘၣ်ဝံၣ်ဒီးပကအီၣ်တပူၤဃီနီၤ, ပမ့ၢ်ဘၣ်နးဘၣ်ဖှီၣ်ဒီးကမ့ၢ်ဒၣ်တၢ်တမံၤဃီနီၤ, ဒီးတကတီၢ်ပကွၢ်စ့ၢ်ကီးနီၤ, ပှၤလၢဘၣ်နးဘၣ်ဖှီၣ်ကျါ ပနးဘၣ်ဖှီၣ်လဲၤလိၤနီၤ ဒီးပှၤလၢအိၣ်ဒီး ဘၣ်မုာ်ဘၣ်ခုၣ်အီၣ်ဘၣ်ဝံၣ်အီၣ်ဘၣ်ဘဲကျါဒီးအီၣ်လဲၤလိၤနီၤ, ဒ်သိးဝဲပအိၣ်ဖဲဖဲအီၤဒုဒီးတမ့ၢ်ယဲန့ၣ်ဘၣ်နီၤ, ပပှၤကလုာ်တၢ်တူၢ်ဘၣ်န့ၣ်ဒီးပသ့ၣ်ညါနီၤ, ပပှၤကလုာ် အတၢ်လဲၤခီဖျိနီၤသ့ၣ်တဖၣ်န့ၣ် ပသ့ၣ်ညါနၢ်ပၢၢ်နီၤ. အဃိန့ၣ်အီၤဒုဒီး ပကွၢ်ဒီး မ့ၢ်တၢ်တခါလၢ မၤဘၣ်ဒိပသူသးဒိၣ်မးနီၤ. အဃိန့ၣ်အီၤဒုဒီး အဝဲ မ့ၢ်တၢ်တခါလၢပအဲၣ်ဒိးဒုးနၢ်ဟူက့ၤထံဖိကီၢ်ဖိနီၤ ပပှၤကညီဒီကလုာ်ညါနီၤ. အဝဲအံၤဘၣ်ဃးဒီးလၢတၢ်ကစီၣ်ဝဲန့ၣ်နီၤ သုကနၣ်မ့ၢ်ဝံၤန့ၣ်နီၤ သုကပဲာ်ထံနီၤဖးနီၤ သုကွဲးလီၤဘၣ်ကွၢ်ဒီးလၢသုတၢ်ထံၣ်နီၤ သုတၢ် ဘၣ်ဃးဒီးလၢတၢ်ကစီၣ်တဘ့ၣ်အဖီခိၣ်နီၤ အဝဲအံၤ ကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်သးစၢ်တဂ့ၤနီၤ ဟ့ၣ်ဂံၢ်ဘါနီၤ. အဝဲအံၤသုမ့ၢ်ဟ့ၣ်ဂံၢ်ဘါန့ၣ်နီၤ တၢ်ဆီၣ်ထွဲသ့ၣ်တဖၣ်န့ၣ်နီၤ ကကဲထီၣ်ဝဲဒၣ် တၢ်ကဲဘျုးကဲဖှိၣ်လၢ သုပှၤကလုာ်အဂီၢ် လၢပပှၤကလုာ်အဂီၢ် လၢ ပပှၤကညီကလုာ်အဂီၢ်န့ၣ်လီၤ. အဝဲအံၤဒုဒီး တကတီၢ်အံၤနီၤ သုနုာ်လီၤကနၣ်ဝဲဒၣ်တၢ်ကစီၣ် လၢယကဒုးကနၣ်သုန့ၣ်သ့လံနီၤ. ဖဲမဟါတနံၤန့ၣ် မီၤဆံၣ်သူၤနီၤ, မီၤဆံၣ်သူၤနီၤ DKBA အဝဲ BGF မ့ၢ်နီၤ, BGF အခိၣ်မီၤဆံၣ်သူၤ, ဒီးအဝဲဒၣ်သုးက့နွံအခိၣ် အဝဲဒၣ်ဖီဒိၣ် ခဲန့ၣ်ဟ့ၣ်လီၤဝဲဒၣ် နီၤလီၤဝဲဒၣ် သုးရ့ၣ်လၢ ဒိကနၣ်ပိာ်ထွဲ အဝဲသ့ၣ်ကလုၢ် လၢကမၤ NCA ကဖီၣ်လိာ်သးစုတပယီၤသ့ၣ်တဖၣ်န့ၣ် ခိၣ်နၢ်လၢသုးရ့ၣ်ခိၣ်သ့ၣ်တဖၣ်န့ၣ်နီၤ, အဝဲန့ၣ် မီၤဆံၣ်သူၤတဖီဒိၣ်ဟ့ၣ်လီၤဝဲသ့ၣ် ကါတဂၤတခိၣ်တဂၤတခိၣ်နီၤ. နာ်က့ဒုးတကိးဖျါထီၣ်န့ၢ်သုအမံၤဒံးဘၣ်. ယနၢ်ဟူအမံၤဒုး ဖျါတဂၤခံဂၤလံနီၤ. အမံၤအသၣ်ဒုးယကိးဖျါန့ၢ်သုလၢခံတဆီနီၤ. အဃိန့ၣ် အဝဲသ့ၣ်ဒုးကသ့ၣ်ညါလီၤသးဒၣ်ဟီနီၤ. အဃိန့ၣ် သုးရ့ၣ်ကိးဘ့ၣ်ဒဲး အိၣ်လၢသုးက့နွံပူၤန့ၣ်နီၤ အခိၣ်အကျါန့ၣ်နီၤ လၢလူၤပိာ်ထွဲမၤကနၣ်ဝဲဒၣ် သုးက့နွံနီၤ ဖီဒိၣ်ကလုၢ်မ့ၢ်ဂ့ၤ ကနၣ်ဒၣ်မီၤဆံၣ်သူၤအကလုၢ်မ့ၢ်ဂ့ၤန့ၣ်နီၤ မီၤဆံၣ်သူၤဟ့ၣ်လီၤဝဲသ့ၣ်ကါန့ၣ် တဂၤတခိၣ်, ကါန့ၣ် ပကတဲလဲၣ် ဝံကိၣ်မ့ၢ်နီၤ Toyota ဝံကိၣ်နီၤ Hilux တကျါန့ၣ်မ့ၢ်နီၤ နသုသ့ၣ်ညါလီၤမ့ၢ်ဧါ ကါခံဟိဟိ တခါန့ၣ်မ့ၢ်နီၤ အဝဲန့ၣ်တဂၤတခိၣ်ခဲအံၤနီၤ. နာ်က့တကိးဖျါမံၤဒံးဘၣ်နီၤ ယဆိကမိၣ်ဒုးဒီးပှၤကိးဖျါကအိၣ်လီၤ ခဲဒုးတကိးဖျါဒံးဘၣ် သုကသ့ၣ်ညါလီၤသုသးလီၤနီၤ. မီၤဆံၣ်သူၤတၢ်ရဲၣ်တၢ်ကျဲၤအိၣ်ဒ်အံၤတဲဝဲနီၤ ခါဆူညါန့ၣ်နီၤ မီၤဆံၣ်သူၤန့ၣ် plan လီၤဝဲဒၣ်လၢ သုးက့နွံသုးလၢမ့ၢ်ကနၣ်မီၤဆံၣ်သူၤကလုၢ်သ့ၣ်တဖၣ်န့ၣ်ဒုးန့ၣ် ကဘၣ်လဲၤကၤထီၣ်ဝဲဒၣ် BGF uniform ဒီးမ့တမ့ၢ်တခီ ကဘၣ်ကၤထီၣ်ပယီၤ uniform ဒီး ကဘၣ်ဟဲလူၤစ့ၢ်ကီးလၢသုးက့ဃုဒဲး ကဘၣ်လဲၤခးစၢၤဝဲဒၣ်ပယီၤတၢ် အဝဲန့ၣ်အဖျါဒ်န့ၣ်မ့ၢ်နီၤ အဝဲသ့ၣ်အိၣ်ဖှိၣ်တဲတကိးတၢ်ဘံၣ်တၢ်ဘၢပူၤန့ၣ်နီၤ. အဃိန့ၣ်သုကနၣ်သုနီၤ. အဃိန့ၣ် ယအဲၣ်ဒိးတဲလၢ နီၢ်တၢၢ်ခံမ့ၢ် ဒီပုၢ်ဝဲၢ်ဒၣ်ကွဲးန့ၢ် တၢ်ဘျုးတၢ်ဘျုးနီၤ နီၢ်စါဝ့ တၢ်ဘျုးဖးဒိၣ်လၢနတဲကျဲအၢန့ၣ် အဝဲသ့ၣ်အိၣ်ဖှိၣ်မဟါယတဲဒၣ် နီၢ်တၢၢ်ခံနီၤတတီၤ ဒီးအဝဲဒၣ် သ့ၣ်ဘ့ၣ်ထၣ်တတီၤန့ၣ်မ့ၢ် အဝဲန့ၣ် ပှၤသ့ၣ်တဖၣ်န့ၣ်ဒုး တၢ်အိၣ်ဖှိၣ်ဒီးအဂ့ၢ်ကျိၤဒုးမ့ၢ်ဒၣ်တၢ်တခါ ဒီးအဝဲသ့ၣ်ကမၤစံးဘှါယဲ သုးက့နွံန့ၣ် ကတ့ထီၣ်ထံတမၢ လၢကျိထီသ့ၣ်တဖၣ်န့ၣ်မ့ၢ်နီၤ. ဒီးမ့မ့ၢ်လၢ ခိၣ်နၢ်သ့ၣ်တဖၣ်လၢသုးရ့ၣ်ခိၣ်လၢသုးက့နွံသ့ၣ်တဖၣ်န့ၣ် သုးရ့ၣ်ကိးဘ့ၣ်ဒဲးန့ၣ် အခိၣ်အခိၣ်ကျါန့ၣ်နီၤ လၢ ဒိကနၣ်ပိာ်ထွဲမၤထွဲဝဲဒၣ်မီၤဆံၣ်သူၤတၢ်နဲၣ်လီၤမ့ၢ်ဂ့ၤနီၤ အဝဲဖီဒိၣ်တၢ်နဲၣ်လီၤန့ၣ် တ့ဖီဒိၣ်တၢ်နဲၣ်လီၤဒီး အဝဲဒၣ် ပှၤဟ့ၣ်ကါကိးဒဲးလီၤ ကါဂၤခိၣ်ခိၣ်. အဃိန့ၣ် ခဲခဲအံၤန့ၣ် ပှၤသုးက့နွံသုးလၢ ပသ့ၣ်ညါသုးက့နွံသုးန့ၣ် တနီၤနီၤ လဲၤလူၤ လဲၤခးစၢၤတၢ်အိၣ်မးလၢသုးက့ဃုန့ၣ် ပှၤသ့ၣ်တဖၣ်န့ၣ် ပှၤတပျဲလဲၤလၢၤဘၣ်. ခါဆူညါန့ၣ် အဝဲသ့ၣ်ကပတုာ်ကစ့ၢ်ကီးလၢကလဲၤမၤစၢၤတၢ်လၢသုးက့ဃု ဘျီဒ်န့ၣ်တကးဒံးဘၣ်န့ၣ် စ့ၢ်ကီးပကတဲလဲၣ်လၢ သုးမုၢ်ဒိၣ်လၢလဲၤအိၣ်ဃူ ဒီးဝဲကီၢ်သူလ့ၤသုးနီၤ လဲၤခးပယီၤသ့ၣ်တဖၣ်န့ၣ်မ့ၢ်နီၤ ပှၤကျါန့ၣ် ပှၤတဆၢလၢၤဘၣ်. ဒီးတကးဒံးဘၣ်န့ၣ် ပှၤလၢ မ့ၢ်တဒိကနၣ်ထွဲဝဲဒၣ်သုးက့နွံ အတၢ်ကလုၢ်ဘၣ် တၢ်နဲၣ်လီၤဘၣ်န့ၣ် ဘၣ်မနုၤသုးက့နွံန့ၣ် တအဲၣ်ပှၤခးပယီၤဘၣ်နီၤ. ပှၤလၢမ့ၢ်မၤဟုၣ်မၤဘျၣ်နီၤ ဆၢခိၣ်သူၣ်ဆၢခိၣ်လံာ်တၢ်လၢ မၤဟုၣ်မၤဘျၣ်ပကတဲ မ့ၢ်အီၣ်ဟုၣ်လၢတၢ်တဂ့ၤတဝါမ့ၢ်နီၤ မၤဟုၣ်မၤဘျၣ်တၢ်မ့ၢ်တၢ်တီမ့ၢ်နီၤ. အခီပညီ ပှၤလၢမ့ၢ်လဲၤခိၣ်သူၣ်လၢသုးက့ဃု ပှၤလၢ ခိၣ်နၢ်လၢမ့ၢ်ဆၢခိၣ်သူၣ် ပှၤသုးဖိလၢသုးက့ဃုနီၤ လၢကလဲၤခးပယီၤအဂီၢ် ကလဲၤလူၤအါထီၣ်စ့ၢ်ကီးလၢသုးခိၣ်ဒးဘီသ့ၣ်အဂီၢ်မ့ၢ်ဂ့ၤနီၤ လဲၤဟံးစၢၤတၢ်ဘံၣ်တၢ်ဘၢန့ၣ်မ့ၢ်နီၤ. ပှၤမ့ၢ်သ့ၣ်ညါန့ၣ် ပှၤတကျါန့ၣ် ကဘၣ်တၢ်ဒုးအိၣ်ဘှံးက့ၤအီၤ တကးဒံးဘၣ်န့ၣ် ကဘၣ်တၢ်နီၣ်ဟးထီၣ်က့ၤအီၤလၢသုးရ့ၣ်သုးဒ့ပူၤ လၢသုးက့နွံဟီၣ်ကဝီၤပူၤ အိၣ်တသ့လၢၤဘၣ် တဲဝဲဒ်န့ၣ်နီၤ. အဝဲန့ၣ်အဒုန့ၣ် ယဆိကမိၣ်သုကနၢ်ပၢၢ်ရှဲတစဲးဖိနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်လၢနၢ်ဟူန့ၣ် ကလံၤမ့ၢ်တဟဲဘၣ်န့ၣ် သ့ၣ်လၣ်တဟူးဘၣ်နီၤ သုဘၣ်သ့ၣ်ညါနီၤ. ကလံၤမ့ၢ်တဟဲဘၣ်န့ၣ် သ့ၣ်လၣ်တဟူးဘၣ်. တၢ်လၢကလံၤဟဲန့ၣ် သ့ၣ်လၣ်ဟူးလီၤနီၤ. ခီပညီန့ၣ် ပှၤမ့ၢ်တတဲဘၣ်ဝဲန့ၣ် ပတနၢ်ဟူဘၣ်နီၤ. ပှၤမ့ၢ်တဆၢတၢ်ကစီၣ်န့ၣ် ပတသ့ၣ်ညါဘၣ်. အဝဲန့ၣ်ရှဲလီၤ. ကၠီၤသူကၠီၤဝါ ယတတဲပၠးသုဘၣ်. ဟဲသံကွၢ်ယၤတဂ့ၤ ယတတဲပၠးသုဘၣ်နီၤ. ယသ့ၣ်ညါနာ်က့ ယတပာ်သ့ၣ်ညါသးဘၣ် မ့ၢ်ယကျၢၤနာ် ယတတဲပၠးကျၢၤသုဘၣ်မ့ၢ်နီၤ. ပှၤလၢဆၢတၢ်ကစီၣ်န့ၣ် ကၠီၤသူကၠီၤဝါမတၤလဲၣ်. ယမ့ၢ်တသ့ၣ်ညါသုတသ့ၣ်ညါယဘၣ်လီၤ. ယမ့ၢ်တဲန့ၣ်သုကနၣ်ဝံၤလီၤ. သုဆိကမိၣ်သုပဲာ်ထံနီၤဖးအံၤနီၤ. အဝဲန့ၣ်တၢ်မ့ၢ်တၢ်တီ အဃိန့ၣ် သုးရ့ၣ်သုးဒ့ ခိၣ်နၢ်လၢကဟးဒိးကါလၢအသီအသီသ့ၣ်တဖၣ်သုမ့ၢ်ထံၣ်န့ၣ် ပှၤသ့ၣ်တဖၣ်န့ၣ် အကါလဲၤန့ၢ်ဘၣ်ဖဲလဲၣ်. ဘၣ်မနုၤဃိလၢအကါန့ၣ်အိၣ်န့ၣ် လၢပူၤကွံာ်န့ၣ် ကါတအိၣ်ဘၣ် ခဲန့ၣ် ကါအိၣ်လံ ခိၣ်နၢ်သ့ၣ်တဖၣ်ဒိးဘၣ်ကါနီၣ်ဘၣ်ကါန့ၣ် လဲၤန့ၢ်ဝဲဒၣ်ကါသ့ၣ်တဖၣ်န့ၣ် မတၤဟ့ၣ်လဲၣ်န့ၣ် သ့ၣ်ညါလၢ ဖီဒိၣ်တၢ်ရဲၣ်တၢ်ကျဲၤတမီၤဆံၣ်သူးဟ့ၣ်ဝဲသ့ၣ်နီၤ. အဝဲန့ၣ်သုကဘၣ်သ့ၣ်ညါအံၤနီၤ. အဃိန့ၣ် သုးက့နွံဘ့ၣ်န့ၣ် မၤတၢထီၣ်တၢလီၤတၢ်တဂ့ၤ ခးပိၢ်ကျိတဂ့ၤ အိၣ်လၢပကျိၤပကျါ မၤလၢပကျိၤပကျါ ဖီၣ်လိာ်သးစုဒုၣ်ဒါပယီၤနီၤ အီၣ်သကိးအီသကိး မၤလၢစံးဘီယံၤန့ၣ် ဘၣ်လံတဲဝဲနီၤ. ပှၤလၢမ့ၢ်အဲၣ်တၢ်ဒုးတၢ်ယၤ ပှၤလၢခးမုၢ်ကျါန့ၣ် ခးဒၣ်ဝဲနီၤ တဘၣ်ဃးတပှၤဘၣ်. သုမ့ၢ်လဲၤပာ်သဲးသး သုမ့ၢ်ဟးလူၤကနၣ်လၢ ဝဲဒၣ်ဂဲၤသးသုးခိၣ်ကျၢၢ်နဒါအကလုၢ်မ့ၢ်ဂ့ၤန့ၣ် ပမ့ၢ်သ့ၣ်ညါန့ၣ် နသုသ့ၣ်တဖၣ်န့ၣ် အိၣ်လၢသုးက့နွံပူၤတသ့လၢၤဘၣ်. ပကဟ့ၣ်သုတၢ်စံၣ်ညီၣ်တကးဒံးဘၣ်န့ၣ် ပကထုးထီၣ်က့ၤသုလၢသုလီၢ်သုလးလၢသုမူသုဒါ အဃိန့ၣ် သုးက့နွံ အဝဲဖီဒိၣ်ဒီးဆံၣ်သူးသ့ၣ်တဖၣ် တၢ်ကတိၤအိၣ်ဖှိၣ်လီၤ. ဒုးသ့ၣ်ညါဒီး တဲဖျါထီၣ်ဝဲဒၣ်လၢတၢ်အိၣ်ဖှိၣ်ပူၤစ့ၢ်ကီး ဒီးအခါဆူညါန့ၣ် ပှၤသိသးဒီးပှၤထံၣ်ဝဲန့ၣ် မီၤဆံၣ်သူးန့ၣ် ကဃ့တၢ်မၤစၢၤလၢသုးက့နွံသုးသ့ၣ်တဖၣ်န့ၣ် ကဘၣ်လဲၤ လူၤစၢၤစ့ၢ်ကီးလၢခီပညီကအိၣ်ဃူဒီးပယီၤ လဲၤအါထီၣ်ပယီၤဂံၢ်ဘါ လဲၤအါထီၣ် BGF ဂံၢ်ဘါနီၤ လၢကကးထီၣ်ဝဲဒၣ် BGF uniform မ့ၢ်ဂ့ၤ ပယီၤ uniform န့ၣ် တၢ်ရဲၣ်တၢ်ကျဲၤအိၣ်ဘၣ်စၢၤ အဝဲန့ၣ် plan ဘၣ်စၢၤဝဲလံနီၤ. အဝဲန့ၣ်မ့ၢ်ယၤကရၢဆိ ဒုးသ့ၣ်ညါဘၣ်သုတၢ်ကစီၣ်လၢ တၢ်ဂ့ၢ်ဝဲန့ၣ်နီၤ ဒီးသုကနၣ်ဒီးသုပဲာ်ထံနီၤဖးဒီး သုဆိကမိၣ်ကွၢ်သုနီၤ ပတဲန့ၣ်နီၤ မ့ၢ်နီၤ သုးမုၢ်ဒိၣ်မ့ၢ်ဂ့ၤ သုးဖိမ့ၢ်ဂ့ၤနီၤ လၢတၢ်ဖီလာ်တနီၤနီၤန့ၣ် ခိၣ်နၢ်တနီၤန့ၣ် အဲၣ်ဒိးခးပယီၤဒီဒူၣ်သုးက့နွံနီၤ ခးတဘူၣ်ဘၣ် လၢတၢ်ဂ့ၢ်ဝဲန့ၣ်မ့ၢ်နီၤ ခီဖျိသးလၢခိၣ်နၢ်လၢဒိၣ်န့ၢ်ဝဲသ့ၣ်သ့ၣ်တဖၣ်န့ၣ် ပံးဝဲသ့ၣ်ကျဲနီၤ တအဲၣ်ခးနီတစဲးဘၣ် ခးတဂ့ၤ နမ့ၢ်ခးပယီၤဒီး ပှၤမ့ၢ်သ့ၣ်ညါဒီး နကိာ်ဘိတဲာ်လီၤ နဟဲက့ၤဒ်န ဘၣ်ခူၣ်လီၤနကစၢ်ပူၤလီၤ ရှဲမးနီၤဝဲန့ၣ် အဝဲတၢ်ကလုၢ်န့ၣ်နဲၣ်လီၤတဲတဲ တအဲၣ်ခးပယီၤနီတစဲးဘၣ်လီၤနီၤ အဝဲန့ၣ်သုးက့နွံတၢ်အိၣ်သးနီၤ ဒီးဒီပုၢ်ဝဲၢ်သ့ၣ်တဖၣ်သုကနၣ်ဒီးသု သိသးလၢကတဲယၤနီၤ အဝဲန့ၣ်ယတဲပၠးသုလၢသုးက့နွံတၢ်အိၣ်သးထဲန့ၣ်လီၤ. အဃိန့ၣ်သုမ့ၢ်ထံၣ်လၢ ခိၣ်နၢ်ဖဲလဲၣ်တဒူၣ်ဖဲလဲၣ်တဂၤ သုးရ့ၣ်ခိၣ်ဖဲလဲၣ်တဂၤ ဖဲလဲၣ်တဒူၣ်န့ၣ် ယတဲပၠးသုဘၣ် မ့ၢ်အိၣ်ဒီးအကါလၢအသီ အပူၤကွံာ်န့ၣ် အကါတအိၣ်ဘၣ် ကါမ့ၢ်အိၣ်န့ၣ် နဘၣ်သ့ၣ်ညါကါဝဲန့ၣ် မီၤဆံၣ်သူးဟ့ၣ်လီၤ အဝဲန့ၣ် ဖီဒိၣ်ကျဲၤန့ၢ်ဝဲသ့ၣ်ဒီးမီၤဆံၣ်သူး ဖီၣ်လိာ်သးက့ဒီးနီၤလီၤဝဲဒၣ် ဒီးစံယိဒီးထုးန့ၢ်ဝဲသ့ၣ်လၢ ကမၤသကိးတၢ်ဒီးဒုၣ်ဒါပယီၤဒီး ကလဲၤ NCA အကျဲ တအဲၣ်ခးပယီၤဘၣ်မ့ၢ်နီၤ ကမၤဝဲဒၣ်လၢ မုၢ်ကျိၤဝဲၤကွာ် တနၢ်တကပၤန့ၣ်လီၤ.